ဂီၤလၢအဂ့ၤ ဟါလၢအဂ့ၤ ကိးဂၤဒဲး, မ်တထံၣ်တတီၤ သုကိးဂၤဒဲးတက့ၢ်. ယသးခု စံးဘျုးဘၣ်ပှၤလၢအရဲၣ်ကျဲၤတၢ်ဒီး ဒုးသ့ၣ်ညါယၤ မဟါန့ၣ်တဲလၢ မၤထွံၣ်တၢ်ဒီးမံၤလီၤ မ့ၢ်သ့န့ၣ် ပှၤသူၣ်ဘီၣ်သးစၢ်ဒီးကအိၣ်သကိး, အဃိန့ၣ်ဒီး တၢ်ခွဲးတၢ်ယာ်ဒ်န့ၣ်ဒ်ယမ့ၢ်န့ၢ်ဘၣ်ဒီး ကသ့ဖဲသ့ယကဟံးန့ၢ်လီၤ. ဘၣ်မနုၤလဲၣ်န့ၣ် ယအဲၣ်ဒိးထံၣ်လိာ်သကိး ဒီး ယပုၢ်ယဝဲၢ် ယခိၣ်ယနၢ် ယပှၤကလုာ် ယပှၤသူၣ်ဘီၣ်သးစၢ် ယသ့ၣ်ညါလၢယလိၣ်ဘၣ်တၢ်ဂံၢ်တၢ်ဘါလၢယပှၤကလုာ်အိၣ်လၢသနၢၣ်အါမံၤအါခါအဃိန့ၣ် ယလဲၤတတုၤတတီၤဘၣ်နာ်က့န့ၣ် မ့ၢ်ဘၣ်ထံၣ်မုၢ်ထံၣ်နၤဂၤလၢ တဲသကိးတၢ်မ့ၢ်သ့အလီၢ် တဘျီဘျီန့ၣ် ယအဲၣ်ဒိးဂံၢ်ဟံးတၢ်ဆၢကတီၢ်လီၤမး. ဘၣ်မနုၤလဲၣ်န့ၣ် ယအဲၣ်ဒိးနၢ်ဟူ ယအဲၣ်ဒိးသ့ၣ်ညါ ယအဲၣ်ဒိးစဲဘူးကီၢ်ပမၤသကိးဒီးယပှၤကလုာ်လၢတၢ်လီၢ်အါပူၤအါတီၤလၢ အသနၢၣ်အါခါ ဒ်သိးကတီၢ်န့ၣ် ပှၤသူၣ်ဘီၣ်သးစၢ်မး. အဃိန့ၣ်ဒီးယကွၢ်န့ၣ် တဂီၤဒီးယထံၣ်ဘၣ် ပုၢ်ဝဲၢ်တဘျုးဂၤဒီး သူၣ်ဘီၣ်သးစၢ်တဘျုးဂၤ အဝဲအိၣ်လၢတၢ်လီၢ်အါပူၤအါတီၤဒီးကရၢကရိသးဒီး မ့ၢ်တၢ်ဂံၢ်ဆူၣ်ဖးဒိၣ်လီၤ. ဘၣ်မနုၤလဲၣ်န့ၣ် ပတၢ်ဂံၢ်တၢ်ဘါလၢ ခါခဲဒီးခါလၢခဲန့ၣ်န့ၣ် မ့ၢ်ဒၣ် ခါလၢခဲပကဘၣ်ဆိကမိၣ်ခါခဲဒီးခါလၢခဲခဲလၢာ်လီၤမး. ခါလၢအပူၤန့ၣ် ပသ့ၣ်နီၣ် ဒီး ပမၤနၢ်ပၢၢ်သး ပမၤလိန့ၢ်တၢ် နာ်က့န့ၣ် ခါဆူညါပကလဲၤတၢ်ဂီၤန့ၣ် မ့ၢ်ဒၣ် ခါခဲဒီးခါဆူညါလီၤ. ပှၤသူၣ်ဘီၣ်သးစၢ်လီၤ. အဃိန့ၣ် ပှၤသးစၢ်န့ၣ် အရ့ဒိၣ်ကတၢၢ်လၢပခါဆူညါအဂီၢ် လၢပပှၤကလုာ်အဂီၢ် လၢပတၢ်မၤလၢပကမၤလၢပှဲၤဂီၤခါဆူညါအဂီၢ်န့ၣ်လီၤ. အဃိန့ၣ်ဒီး ယထံၣ်ဘၣ်လၢပသးစၢ်အါဂၤ အိၣ်ဒီးတၢ်သ့တၢ်ဘၣ် အိၣ်ဒီးတၢ်နၢ်ပၢၢ် အိၣ်ဒီးတၢ်ဂံၢ်ကျၢၤစၢၤ အိၣ်ဒီးသးပှၢ်ဒီးရိၣ်ခိၣ်လိာ်သး ကျဲးစၢးမၤလၢသနၢၣ်အါမံၤအါခါလံ. အဃိန့ၣ်ဒီး ယသးခုကမၣ်လၢထံၣ်ဘၣ်သုတဂီၤအံၤ ဒီး ယအဲၣ်ဒိးတဲခီန့ၣ်န့ၣ် ပှၤသးစၢ်အတၢ်ဟူးတၢ်ဂဲၤန့ၣ် အသဟီၣ်ဆူၣ်မး န့ၣ် တုၤလၢမုၢ်ထူၣ်မုၢ်ဃ့ၢ်လီၤ. တဘျီန့ၣ် ပခူၣ်လိာ်မ့ၢ်ဂ့ၤ ပဂံၢ်ပဘါမ့ၢ်ဂ့ၤန့ၣ် အမၤတၢ်တတုၤတတီၤထဲန့ၣ်မး အိၣ်ဒီးအဆူၣ်လၢပကလုာ်လီၤ. ပှၤသးပှၢ်တဲလီၤ ပှၤသးပှၢ်ဆူၣ်လၢကလုာ် ပှၤဖိသၣ်ဆူၣ်လၢခီၣ်ဒူၣ် လဲၤကဲက့ၤကဲမၤကဲ. အဃိန့ၣ်န့ၣ် တၢ်ဂံၢ်တၢ်ဘါနီၢ်နီၢ်ကီၢ်ကီၢ်န့ၣ်ဒုး ပှၤသူၣ်ဘီၣ်သးစၢ်လီၤ. အဃိန့ၣ်ဒီး တမံၤတမံၤန့ၣ် ပှၤတီခိၣ်မဲဒၣ်န့ၣ်မ့ၢ်ဒၣ် ပှၤသးပှၢ် ကဒံကဂၤလီၤ. နာ်က့ပကမၤလၢပှဲၤက့ၤတၢ်ဒီး ပကမၤပှဲၤက့ၤ ပှၤသးပှၢ်တၢ်တီခိၣ်မဲန့ၣ် မ့ၢ်ဒၣ်ခါလၢခဲပှၤသးစၢ်ကျါန့ၣ်လီၤ. အဃိန့ၣ်န့ၣ် ယအဲၣ်ဒိးတဲလၢတၢ်ဂံၢ်တၢ်ဘါခိၣ်သ့ၣ်နီၢ်နီၢ်န့ၣ် အဆၢကတီၢ်ခဲအံၤဒၣ်လဲာ်န့ၣ် မ့ၢ်ဒၣ် ပပှၤသူၣ်ဘီၣ်သးစၢ်လီၤ. ပပှၤသူၣ်ဘီၣ်သးစၢ်အသဟီၣ်မ့ၢ်ဆူၣ်န့ၣ် တၢ်မၤသကိးခါဆူညါန့ၣ် အဂံၢ်ဆူၣ်, အါဒၣ်န့ၣ်န့ၣ် တၢ်လီၤဖျဲၣ်လီၤဟိလၢ ပသးပှၢ်မၤဝဲတလၢတပှဲၤဘၣ်ဒီးတၢ်လီၤဖျဲၣ်လီၤဟိန့ၣ် အဝဲထၢနုာ်မၤပှဲၤက့ၤဝဲကန့ၢ်ကသ့ဝဲဒၣ်လီၤ. ပမ့ၢ်ကွၢ်လၢ ပပှၤကလုာ်တၢ်တီခိၣ်မဲခဲန့ၣ် ပတီခိၣ်မဲဒၣ်န့ၣ် မ့ၢ်ဒၣ်ပှၤစှၤဂၤလီၤ. ဒီး ပကတဲတ့ၢ်မး တၢ်လိၣ်ဘၣ်လၢ အကံၢ်အစီမ့ၢ်ဂ့ၤ, တၢ်နၢ်ပၢၢ်မ့ၢ်ဂ့ၤ, တၢ်ပာ်ဖှိၣ်မၤသကိးမ့ၢ်ဂ့ၤန့ၣ် လိၣ်အါဒိၣ်မး. နာ်သက့ဒီး ဒ်သိး တၢ်အိၣ်သးအဖီခိၣ်ဒီး ပနီၣ်ဂံၢ်အဖီခိၣ်ဒီး ပမၤအီၤဘၣ်ထဲလဲၣ် ကမၣ်ထဲလဲၣ် ဂ့ၤထဲလဲၣ် တဂ့ၤထဲလဲၣ်န့ၣ် တသ့ဖဲသ့ဒီး ပဂံၢ်ကျၢၤစၢၤမၤလီၤ. ပကဟံးန့ၢ်သကိး တၢ်မၤလိလၢပတၢ်ခီဖျိပူၤ, ဒီး ပဝဲန့ၣ် ပမ့ၢ်ပှၤသးစၢ်လံ, ပှၤသးပှၢ်လံ. တဘျီန့ၣ်ယမ့ၢ်ပှၤဖိသၣ်, ဒီးတဘျီန့ၣ်ယမ့ၢ်ဝဲဒၣ်ပှၤသးစၢ်, ဒီးအခဲန့ၣ်ယမ့ၢ်ပှၤသးပှၢ်လံ. ခါဆူညါန့ၣ် ယကမ့ၢ်ဒၣ်ပှၤမံတူၢ်ပှၤတီၤလီၤ. ခဲမုၢ်ဆ့ၣ်ခဲတဆ့ၣ်ခါလၢခဲန့ၣ်န့ၣ် ယကမ့ၢ်ပှၤမံတူၢ်ပှၤတီၤ. အဃိန့ၣ်န့ၣ် ယကဲပှၤသးပှၢ်န့ၣ် ယမူဒါအိၣ်ဒံးဒၣ်လၢ ယကဘၣ်ပာ်ဖှိၣ်လီၤတံၢ်လီၤဆဲးဒီးပှၤသးစၢ်, ဒီးယကမၤလၢပှဲၤယမူဒါလၢအအိၣ်လၢယစုပူၤခဲအံၤလၢ ယဘၣ်မူဘၣ်ဒါဒံးခဲအံၤ, ဝံၤဒီး တၢ်တကတီၢ်ဖိအံၤန့ၣ် မ့ၢ်ဝံၤန့ၣ် ယကကဲပှၤမံတူၢ်ပှၤတီၤန့ၣ် အဝဲန့ၣ်န့ၣ် ယကအိၣ်ဟ့ၣ်ကူၣ်ဖးမ့ၢ်ဂ့ၤ, ယကအိၣ်ကွၢ်ဒီး ယကသူၣ်မံသးမုာ်ဒီးလၢ ယပှၤကလုာ်အတၢ်မုာ်ဘၣ်အဖီခိၣ်န့ၣ်လီၤ. အဃိန့ၣ်ဒီး ယအဲၣ်ဒိးတဲဟီဒုး ပှၤသးစၢ်ခဲအံၤ အတၢ်ဟူးတၢ်ဂဲၤ တဂၤလၢအသနၢၣ် တဂၤလၢအသနၢၣ် တဂၤလၢအတၢ်ကူၣ်သ့သနၢၣ်မ့ၢ်ဂ့ၤ, လၢအိၣ်ဝဲအလီၢ်ဒီးဂံၢ်ကျၢၤစၢၤမၤမ့ၢ်ဂ့ၤ, အခဲန့ၣ် ယထံၣ်ဘၣ်တၢ်ဂံၢ်ဆူၣ်လၢ ဆီၣ်ထွဲမၤစၢၤ ပပှၤကလုာ်အတၢ်လဲၤကျဲခါဆူညါ လၢတၢ်ပၢၢ်ဆၢတၢ်ဖံးတၢ်မၤ လၢပပှၤကလုာ်ကန့ၢ်က့ၤတၢ်ခွဲးတၢ်ယာ်တၢ်သဘျ့အဂီၢ်န့ၣ် အဂဲၤလိာ်ဝဲတဘျုးသနၢၣ်, တဂၤလၢသနၢၣ် တဂၤလၢသနၢၣ် အဃိန့ၣ် ယထံၣ်လၢ လိၣ်ဒၣ်လၢတဂၤဒီးတဂၤန့ၣ် ပကပာ်လုၢ်ပာ်ပှ့ၤသးဒီး တဂၤဒီးတဂၤန့ၣ် ပကလိၣ်ဘၣ်လိာ်သးဒီးကမၤသကိးတၢ်လီၤ. အလိၣ်ဝဲတၢ်တခါန့ၣ်လီၤ. အဃိန့ၣ် တၢ်ဘျးကဲဂ့ၤထီၣ်ဒ်အံၤန့ၣ် ယနာ်လၢတၢ်ပာ်ဖှိၣ်မၤသကိးခါဆူညါအဂံၢ်ဆူၣ်ဒိၣ်န့ၢ်ဒံးအပူၤကွံာ်ဒံး. အဃိန့ၣ်ဒီး ခါဆူညါန့ၣ် တၢ်ပာ်ဖှိၣ်မၤသကိးတၢ်တဲသကိးန့ၣ် ကအါထီၣ်ဒံးအဆၢကဒု ကပာ်ဖှိၣ်မၤသကိး တဂၤလၢသနၢၣ်န့ၣ် ယနာ်သပှၢ်ကတၢၢ်လီၤ. ခီဖျိလၢ တၢ်လိၣ်ဘၣ်လိာ်သး တၢ်ပာ်ဖှိၣ်မၤသကိးအဃိန့ၣ် တဂီၤအံၤန့ၣ် တၢ်အိၣ်ဖှိၣ်တၢ်ထံၣ်လိာ်သကိးကဲထီၣ်ဒၣ်ဒ်န့ၣ်လီၤ. အဃိန့ၣ် တၢ်အိၣ်သကိးတဂီၤန့ၣ် ယနာ်ဒီးယသ့ၣ်ညါလၢမ့ၢ်ဒၣ်လၢ ပှၤသးစၢ်လၢကကူၣ်သကိးဖးသကိး ကတဲသကိး ကဟ့ၣ်ကူၣ်ဟ့ၣ်ဖးလိာ်သး ဒီးကပာ်ဖှိၣ်မၤသကိးလၢသနၢၣ်ဖဲလဲၣ်န့ၣ် ကမ့ၢ်ဒၣ်တၢ်တဲသကိးဝဲန့ၣ်လီၤ. အဃိန့ၣ်န့ၣ် ယသးမုာ် ယသးခု အဃိန့ၣ်ဒီး ယအဲၣ်ဒိးတဲဘၣ်စၢၤပှဲၤန့ၣ်လီၤ. တၢ်တဲလၢအအိၣ်လီၤတဲာ်မ့ၢ်အိၣ် မ့ၢ်အဲၣ်ဒိးသ့ၣ်ညါဒီး မ့ၢ်အဲၣ်ဒိးတဲနၢ်ပၢၢ်တဲပျးအါထီၣ်လိာ်သးဒီး ပကတဲသကိးက့ၤလၢအသနၢၣ်အဂၤတခါ, သကိးဒုး ဆၢကတီၢ်ခဲအံၤဒုး ဒ်သိးလၢ တၢ်အခိၣ်တီသ့ၣ်တဖၣ် ယကတိၤဟ့ၣ်ဂံၢ်ဘါဒီးမ့ၢ်ဒၣ် ပကတိၤဂံၢ်ဘါက့ၤ ယန့ၢ်ဘၣ်တၢ်ဂံၢ်တၢ်ဘါလၢသုအိၣ်က့ၤ ဒီးပကဟ့ၣ်ဂံၢ်ဘါလိာ်သး မုၢ်တဂီၤအံၤ ပကတဲသကိး ပကပာ်ကမၣ်သကိး တၢ်ဘျုး.